တၢ်ဘျုးမ့ၢ်နီၤ, စံးနီၢ်သကိး, တၢ်ဘျုးလီၤ. ပစံးဘျုးကစၢ်ယွၤလၢတၢ်ခဲလၢာ်အပူၤလီၤမ့ၢ်နီၤ. ယွၤမၤတၢ်ဒိလၢပဂီၢ်ဒီးပသးခုလၢအဃိလီၤ. ဘၣ်မနုၤအဃိလဲၣ်န့ၣ် မဟါကမ့ၢ်နီၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ ဟဲလၢယအိၣ်ဒီးတဲတနွံညါ နအိၣ်တ့ၢ်ဧါ ဒီးယကအၢၣ်လီၤစ့ၢ်ကီးကိးဂီၢ်မ့ၢ်နီၤ. ဘၣ်ဆၣ်သနာ်က့ဒီး လၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါအဃိဒီး ဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢပဘၣ်ဟ့ၣ်ဂံၢ်ဟ့ၣ်ဘါလိာ်သးလၢကစၢ်ယွၤကလုၢ်ကထါမ့ၢ်နီၤ. အဝဲမ့ၢ်တၢ် ယဟဲဒ်ပသရၣ်ဒိၣ်တဲအသိးလီၤ. ပဟဲလံတဘျီခံဘျီလံ, ဘၣ်ဆၣ်သနာ်က့ဒီး တန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လီၤ. ဒီးပတဆၢစ့ၢ်ကီးဘၣ်မ့ၢ်နီၤ, ဘၣ်မနုၤအဃိလဲၣ် ပသရၣ်ဒိၣ်ဟီဒုး တၢ်လဲၤခီဖျိအိၣ်မ့ၢ်နီၤ. အဃိလံန့ၣ် ယတဲအီၤလၢ ပမ့ၢ်တလဲၤဘၣ်သနာ်က့န့ၣ် သရၣ်ဒိၣ်ယဲန့ၣ် တၢ်လဲၤခီဖျိ experience အိၣ်လံယဲန့ၣ်န့ၣ် လၢအဂီၢ်န့ၣ် တမ့ၢ်တၢ်ကီဘၣ်မ့ၢ်နီၤ, လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါန့ၣ်. အဃိသတးဒီး တနံၤညါအံၤ ပစံးဘျုးကစၢ်ယွၤ ဒီးအိၣ်တ့ၢ်ဒီးဘါသကိးတၢ်ဒီးသုမ့ၢ်နီၤ, မ့ၢ်တၢ်သးခုလီၤ. ပထံၣ်ဘၣ်သု ဒီးပမ့တမ့ၢ်စ့ၢ်ကီး ဘူးတံၢ်ဆွေမျိုး ဘၣ်ဆၣ်သနာ်က့ဒီး ပမ့ၢ်ဒၣ်တၢ်တမံၤဃီမ့ၢ်နီၤ, လၢကစၢ်ယ့ၣ်ၡူးခရံာ်ပူၤန့ၣ် အဃိဒီးပမ့ၢ်တၢ်ဒီပုၢ်ဒီဝဲၢ်လီၤမ့ၢ်နီၤ. စံးဘျုးကစၢ်ယွၤ ဘၣ်မနုၤ တၢ်လၢအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးမ့ၢ်နီၤ, လၢကစၢ်ယွၤကလုၢ်ကထါ တချုးလၢပလဲၤလၢကစၢ်ယွၤကလုၢ်ကထါန့ၣ် ဒ်ပသရၣ်ဒိၣ်တဲတ့ၢ်အသိးလီၤမ့ၢ်နီၤ. ပဝဲပှၤကညီဖိအံၤဒ်လီၤ. ဘၣ်မနုၤဃိလဲၣ်န့ၣ် ပမိၢ်ပၢ်ဖံဖုဧါ, မ့တမ့ၢ်ဘၣ် ပတၢ်လီၤစၢၤလီၤသွဲၣ်မ့ၢ်နီၤ. အဃိသတးတၢ်ဆၢကတီၢ် မ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်လၢပဂီၢ်လီၤ. အိၣ်ဒၣ်တစိၢ်တလီၢ်လီၤ. မ့ၢ်ပကဘၣ်အိၣ်မူဒံးခါဆူညါပှဲၤနံၣ်လဲၣ် ပတသ့ၣ်ညါဘၣ်. ယဲစ့ၢ်ကီးသနာ်က့န့ၣ် ထီဘိန့ၣ် လၢတၢ်အိၣ်ဖှိၣ်ပူၤန့ၣ် ယတဲလီၤမ့ၢ်နီၤ. သရၣ်ဒိၣ်ဝဲ သုတၢ်အိၣ်ဖှိၣ်န့ၣ် နၢ်ဖးလိာ်ညါမ့ၢ်နီၤ. သုနၢ်ဖးလိာ်ညါ မ့ၢ်ဘၣ်တဲန့ၣ် တၢ်ဆၢကတီၢ်တဘၣ်ဘၣ် တချုးဘၣ်ဒံးဘၣ်န့ၣ် သုဟဲတုၤလၢ မ့မ့ၢ်ယဲဒၣ်န့ၣ် တမ့ၢ်ဒ်န့ၣ်ဘၣ်နီၤ. ဘၣ်ဘျီတၢ်အံၤ မ့ၢ်ကဘၣ်ဘါက့ၤယွၤတဂၤလၢ်. နၣ်ရံၣ်ဘၣ် တဲဒ်သိးသရၣ်ဒိၣ် တနၣ်ရံၣ်နီၤ, တနၣ်ရံၣ်ဘၣ်ယဲၢ်ပၢၢ်ထီၣ်နီတဂၤဘၣ်. အတၢ်အံၤမ့ၢ်ဘၣ်က့ၤအီၤ, အဝဲတၢ်မၤအသးမ့ၢ်နီၤ တဘျီတခီၣ်န့ၣ်ဒ်န့ၣ်. အဃိသတးဒီး တနံၤညါအံၤန့ၣ် တၢ်လၢယအဲၣ်ဒိးတဲမ့ၢ်နီၤ, တၢ်လၢပအဲၣ်ဒိးတဲဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒုးသ့ၣ်နီၣ်လိာ်သကိးပသးအီၤန့ၣ်န့ၣ် ယအဲၣ်ဒိးတဲတၢ်အဒိဖိတခါ ဒ်အံၤမ့ၢ်နီၤ. အဃိဒီး တဘျီန့ၣ်တဲဝဲဒၣ် ပှၤဘှီဒၣ် construction အိၣ်ဝဲတဂၤမ့ၢ်နီၤ, အဝဲဘှီထီၣ်ဟံၣ်တဖးထီတဖျၢၣ်. ဖဲန့ၣ်န့ၣ် အဝဲဘှီထီၣ်တၢ်ဝံၤအဆၢကတီၢ်န့ၣ် ဘံလၢမ့ၢ်တကျီၢ်တကျီၢ်တကျီၢ်န့ၣ် အတၢ်န့ၣ်လိၣ်ထီၣ်တကျီၢ်နၤတဲဒၣ်. အဝဲအိၣ်လၢတၢ်ဖီခိၣ်န့ၣ် လိၣ်ထီၣ်တကျီၢ်. အဃိသတးဒီး အဝဲကဟဲက့ၤဟံးလီၤဝဲလၢတၢ်ဖးလၢ်န့ၣ် တၢ်ဆၢကတီၢ်န့ၣ်ဖးယံာ်ဖိ, ဘၣ်ဟဲက့ၤလီၤဖးယံာ်ဖိအဃိသတးန့ၣ် အဝဲမၤဝဲဒ်လဲၣ်မ့ၢ်နီၤ. ဘုးဝဲဒၣ်လၢအဖျီက့ၤထၢၣ်ပူၤန့ၣ် အိၣ်ဝဲဒၣ်လၢစ့ ယဲၢ်ဘးတဘ့ၣ်, 20 တဘ့ၣ်, တပီၢ်တဘ့ၣ်. ဒီးအဝဲတ့ၢ်လီၤဝဲဒၣ်မ့ၢ်နီၤ, တ့ၢ်လီၤဝဲဒၣ်လၢတၢ်ဖးလၢ်န့ၣ် ပှၤတဂၤဒီးဟဲမ့ၢ်နီၤ, ပှၤတဂၤဒီးဟဲဒီးထံၣ်ထီၣ်စ့ 5 ဒီလၣ်လီၤဒီး ဝဲကွၢ်ဝဲဒၣ်လၢအကပိာ်ကပၤန့ၣ် တထံၣ်ပှၤနီတဂၤဒီးထၢထီၣ်ဝဲဒၣ်ဒီး ဝဲဒ်တကွၢ်ထီၣ်တၢ်ဒီးဟီၣ်ခိၣ်ဘၣ်မ့ၢ်နီၤ. ပှၤတဂၤအံၤ စ့လၢ 5 ဒီလၣ်န့ၣ်ဒီး အဝဲတန့ၢ်ဘံလၢမ့ၢ်ကျီၢ်ဒံးဘၣ်. လၢခံဝဲအိၣ်ဒံး 20 လီၤဝဲတ့ၢ်လီၤဝဲလီၤ. ဆိကမိၣ်ပှၤမ့ၢ်ကွၢ်ထီၣ်အီၤဒီးကမၢ ပှၤထၢထီၣ်စ့ဒီး ပှၤမ့ၢ်ကွၢ်ထီၣ်ဒီး ကမၢပှၤကွံာ်ထီၣ်န့ၢ်အီၤ ဘံလၢမ့ၢ်ကျီၢ်တကျီၢ်ဖိမ့ၢ်နီၤ, တၢ်အတၢ်အိၣ်တီတကျီၢ်ဖိလၢကဖၢနုာ်က့ၤတၢ်လၢတၢ်ကဆိးဘၣ်. ဒီးပှၤဟဲဒီးတဂၤဒီးတဲဒၣ်, ပှၤဟဲဒီးတဂၤလီၤန့ၣ် ထၢထီၣ်န့ၢ်ဝဲစ့တခါန့ၣ်ဒီး ဟးကွၢ်ဒီးတၢ်ကပိာ်ကပၤ တထံၣ်ပှၤနီတဂၤဘၣ် ဆိလီၤခိၣ်ဒံး, ကမၣ်ဒီးလၢ 25 ဘး, အဝဲတန့ၢ်ဘံလၢမ့ၢ်ကျီၢ်ဒံးဘၣ်. ဒီးလၢခံဒီး အပှၢ်တၢ်အိၣ်တီတပီၢ်လီၤနၤ, တၢ်တပီၢ်ညါ ဒီပီၢ်ညါမ့ၢ်တန့ၢ်ဘၣ်ဒီးကမၣ်ကၠီၣ်, အိၣ်ဒီးဝဲတ့ၢ်လီၤက့ၤတၢ်တပီၢ်န့ၣ် လၢကၠီ တ့ၢ်လီၤတၢ်တပီၢ်ဒီး လၢပဝဲတဂၤဟဲဒီးထံၣ်ဝဲဒၣ်ထံၣ်ဃီ ပှၢ်စ့ဒီပီၢ်ညါနီၤ, တၢ် 25 ဘးမး 20 ဝဲ ဝဲဟံး 5 ဘး ဝဲဟံးတၢ်တပီၢ်ဒံး ဝဲသးခုဒိၣ်ဝဲနီၤ, ဝဲဂၤထၢန့ၢ်ဒံးအီၤ ကွၢ်တၢ်ယါခီယါခီဝဲတ့ၢ် အကမၣ်ကၠီၣ်, လၢတၢ်န့ၣ်အဃိန့ၣ် တၢ်တအိၣ်လၢအီၤနီတမံၤဘၣ်, အဝဲကန့ၢ်ဘံလၣ်မ့ၤကျီၢ်န့ၣ်, လၢကန့ၢ်ဘံလၣ်မ့ၤကျီၢ် ဖဲအဝဲဘှီတၢ်အဆၢကတီၢ် ဘံလၣ်မ့ၤကဆိးန့ၣ် အိၣ်လၢဘံလၣ်မ့ၤ အဝဲတလိၣ်ဖိ ဆံးဆံးဖိထဲလီၤစုန့ၣ်, အဝဲဖီၣ်န့ၢ်ဝဲဒၣ် ဖီၣ်န့ၢ်ဝဲဒၣ်လီၤပှၤတဂၤန့ၣ် ဟဲဟဲဟဲ, အဝဲဖီၣ်န့ၢ်ဘံလၣ်မ့ၤကျီၢ်န့ၣ် အဝဲယါလီၤဝဲခိၣ်သၣ်ဂ့ၤကျီၢ်, လၢအဝဲအကွၢ်ထီၣ်ဝဲ, ထံအီၤ, အီၣ်, ဘၣ်လီၤနခွံခိၣ်သၣ်ဂ့ၤ, ဒီးယတၢၤလီၤက့ ယဲၢ်ဘၣ်ဒီးပှၤတကွၢ်ထီၣ်, ခံဂၤပှၤတကွၢ်ထီၣ်, သၢဂၤပှၤတကွၢ်ထီၣ်, အဃိဒီးယဘၣ်ယါလီၤလၢဘံလၣ်မ့ၤဝဲ, တၢ်လၢယအဲၣ်ဒိးတဲမ့ၢ်နီၤ, တၢ်လၢယအဲၣ်ဒိးတဲန့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ် အါစုအါဘျီန့ၣ် ပလဲၤကပၤက့ၤကပၤ ဒီးတၢ်ဘူၣ်တၢ်ဘါအိၣ်စ့ၢ်ကီး, တဘျီဘျီန့ၣ် ကစၢ်ယွၤဘၣ်ယါစ့ၢ်ကီး ခိၣ်သၣ်ဂ့ၤယဲၢ်န့ၣ်မးဒီးပကွၢ်ထီၣ်ဝဲဒၣ်မ့ၢ်နီၤ, အဃိသတးန့ၣ် တၢ်လၢပအဲၣ်ဒိးတဲန့ၣ် တဘျီတခီၣ် လၢတၢ်ဆၢကတီၢ်မ့ၢ်ဂ့ၤ, လၢတၢ်အိၣ်သးအဖီခိၣ်မ့ၢ်ဂ့ၤ, ပဘၣ်ဂဲၤလိာ်သကိးလီၤ. ဖဲပအိၣ်မူဒံးအဖၢမုၢ်စ့ၢ်ကီးန့ၣ်လီၤ. တနံၤညါအံၤ တၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးဟီန့ၣ် လံာ်စီဆှံန့ၣ် ဃုထၢထီၣ်ဝဲဒၣ်ဖဲ ကွဲးနီၣ်တၢ်ဆၢဒိၣ် 20 အဆၢဖိ 20 န့ၣ် တဲဘၣ်ပှၤမ့ၢ်နီၤ တဲဝဲဒၣ်, ဒီးမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဂီၤဂီၤ, ဒီးလဲၤထီၣ်ဝဲဆူပှၢ်မုၢ်ကနၢတကိး, ဒီးတုၤအလဲၤထီၣ်ဒီး, စီၤယဟိၤၡဖးဆၢထၢၣ်ဒီးစံးဝဲဒၣ်, ကနၣ်ယကလုၢ်တက့ၢ်, ယူဒၤဖိ, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်သ့ၣ်ဧၢ, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤနၤအဝံတဖၣ်တက့ၢ်, ဒီးသုကဘီၣ်ထီၣ်ညီထီၣ်လီၤ. အဃိသတးဒီး တနံၤညါအံၤ တၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးဟီန့ၣ်, တၢ်ဂ့ၢ်မိၢ်ပှၢ်တၢဟီန့ၣ် တၢ်လၢအဲၣ်ဒိးတဲမ့ၢ်နီၤ, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. ပဝဲပှၤဟီၣ်ခိၣ်ဖိန့ၣ် အါဒၣ်တၢ်တက့ၢ်လၢ ပအဲၣ်ဒိးအိၣ်ဘီၣ်အိၣ်ညီလၢပတၢ်အိၣ်မူပူၤလီၤ. ပအဲၣ်ဒိးအိၣ်ဘီၣ်အိၣ်ညီလီၤ. ဒီးပမုၢ်လၢ်စ့ၢ်ကီးလၢပကအိၣ်ဘီၣ်အိၣ်ညီဘၣ်လီၤ. ပမုၢ်လၢ်စ့ၢ်ကီးလၢပကအိၣ်ဘီၣ်အိၣ်ညီဘၣ်လီၤ. ဘၣ်ဆၣ်လၢပကအိၣ်ဘီၣ်အိၣ်ညီဘၣ်စ့ၢ်, လံာ်စီဆှံတဲဘၣ်ပှၤဟီလၢ ပကဘၣ်မ့ၢ်နာ်က့ၤယွၤပကစၢ်, နာ်က့ၤယွၤ, နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဂၢၢ်ဆိးကျၢၤလီၤ. ပတၢ်အိၣ်မူအါစုအါဘျီန့ၣ် ပတအိၣ်ဂၢၢ်ဆိးကျၢၤ လၢပတၢ်အိၣ်မူပတၢ်လဲၤခီဖျိအပူၤဘၣ်. ဒီးပမ့ၢ်စ့ၢ်ကီးပှၤကညီတကလုာ်လၢပနာ်တၢ်ညီမ့ၢ်နီၤ, ပှၤမ့ၢ်တဲပှၤလၢန့ၣ်ဒီးပနာ်လၢန့ၣ်လီၤ. ပှၤမ့ၢ်တဲပှၤမၤလၢန့ၣ် ညီလၢန့ၣ်ဒီးပမၤလၢန့ၣ်လီၤ. ဘၣ်ဆၣ်လၢပနာ်တၢ်ညီဒ်န့ၣ်အဃိသတးန့ၣ် အါစုအါဘျီန့ၣ် ကဲထီၣ်က့ၤတၢ်ကီတၢ်ခဲ လၢပဝဲပတၢ်အိၣ်မူသ့ၣ်တဖၣ်အဂီၢ်စ့ၢ်ကီးလီၤ. မ့မ့ၢ်တၢ်လၢပအိၣ်ဂၢၢ်ဆိးကျၢၤခီန့ၣ် မ့ၢ်ဒၣ်တၢ်လၢပကဘၣ်နာ်က့ၤကစၢ်ယွၤ, ပကဘၣ်နာ်က့ၤကစၢ်ယွၤန့ၣ်လီၤ. အဃိသတးဒီး ပမ့ၢ်ဘၣ်ကွၢ်ကဒါက့ၤ တၢ်လၢပကဲထီၣ်ပှၤကညီတကလုာ်န့ၣ် တၢ်လီၤပျံၤအဒိၣ်ကတၢၢ်န့ၣ် ဖဲလၢပအိၣ်ဘီၣ်အိၣ်ညီအဆၢကတီၢ်န့ၣ် မ့ၢ်တၢ်လီၤပျံၤအဒိၣ်ကတၢၢ် လၢပတၢ်အိၣ်မူအပူၤလီၤ. အဝဲန့ၣ်မ့ၢ်တၢ်သးပ့ၤနီၣ်က့ၤကစၢ်ယွၤ, မ့ၢ်တၢ်ရ့လိာ်က့ၤသးဒီးကစၢ်ယွၤလီၤ. ဘၣ်မနုၤအဃိလဲၣ် ပမ့ၢ်ကွၢ်ကဒါက့ၤ အဝဲ လံာ်စီဆှံတဲဘၣ်ပှၤမ့ၢ်နီၤ, စီၤယဟိၤၡဖး ဖဲလၢအကဲထီၣ်စီၤပၤအဆၢကတီၢ်န့ၣ် အဝဲမ့ၢ်ပှၤလၢ ပကနာ်စူၢ်က့ၤနာ်က့ၤကစၢ်ယွၤ, ဒီးမၤဒ်ကစၢ်ယွၤတၢ်မၤလိာ်အသိးလီၤ. ဒီးပှၤအံၣ်စရ့လးဖိသ့ၣ်တဖၣ် ဘၣ်ဆၣ်တုၤမ့ၢ်လၢတၢ်ဆၢကတီၢ်ယံာ်ထီၣ်က့ၤအဆၢကတီၢ်န့ၣ် အဝဲသ့ၣ်အတၢ်အိၣ်မူန့ၣ် ဆီတလဲကွံာ် ဒီးသးပ့ၤနီၣ်ကွံာ်ကစၢ်ယွၤလီၤ. လၢတၢ်န့ၣ်အဃိဒီးတၢ်အိၣ်မူဝဲန့ၣ် တအိၣ်ဂၢၢ်ဆိးကျၢၤက့ၤလၢ တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, လၢပတၢ်ဖံးတၢ်မၤအလီၢ်မ့ၢ်ဂ့ၤစ့ၢ်ကီးလီၤ. ပမ့ၢ်ကွၢ်ဖဲအဆၢဒိၣ် 1 န့ၣ် ပကထံၣ်ဘၣ်လၢ ဖဲန့ၣ်တၢ်မၤက့ၤအသး, တၢ်မၤအသး, ဒီးလၢတၢ်န့ၣ် ပကဖး, ဒီးလၢတၢ်န့ၣ်တဖၣ်အလီၢ်ခံဝဲဒၣ် တၢ်မၤအသးလၢပှၤအမိၢ်ဖိ, ဒီးပှၤမိၢ်အဖိ, ဒီးပှၤအမိၢ်ဖိ, ဒီးပှၤမိၢ်နၤဖိ အိၣ်ဒီးအီၤသ့ၣ်တဖၣ်န့ၣ် ဟဲဝဲဆူစီၤယဟိၤၡဖး ဒ်သိးအကဒုးတၢ်ဒီးအီၤလီၤ. အဃိသတးဒီး ဖဲလၢပတၢ်အိၣ်မူလၢပသးပ့ၤနီၣ်က့ၤကစၢ်ယွၤအဆၢကတီၢ်န့ၣ် တၢ်ကီတၢ်ခဲသ့ၣ်တဖၣ်, တၢ်လၢအကမၤသဘံၣ်သဘုၣ်က့ၤပဝဲ ပတၢ်အိၣ်ဖှိၣ်သ့ၣ်တဖၣ်မ့ၢ်ဂ့ၤ, ပဟံၣ်ဖိဃီဖိမ့ၢ်ဂ့ၤ, ပ community မ့ၢ်ဂ့ၤ, အဃိသတးန့ၣ် တၢ်သ့ၣ်တဖၣ်န့ၣ် မၤက့ၤသး, ဆီတလဲက့ၤသး, လၢပတၢ်အိၣ်မူအပူၤလီၤ. လၢပတၢ်အိၣ်တၢ်ဆိးအလီၢ်စ့ၢ်ကီးလီၤ. လၢတၢ်န့ၣ်အဃိဒီး စီၤယဟိၤၡဖး ဘၣ်ကွၢ်ဆၢၣ်မဲာ်က့ၤဒီး အဒုၣ်အဒါသ့ၣ်တဖၣ် လၢအမ့ၢ်ဝဲ ပှၤမိၤအၤဖိ, ပှၤအမိၣ်ဖိ, ဒီးပှၤမူနၤဖိသ့ၣ်တဖၣ် လၢကဟဲဒီးဒုးန့ၢ်က့ၤအဝဲသ့ၣ် ဒီးမၤပျံၤမၤဖုးက့ၤအဝဲသ့ၣ် လၢတၢ်အိၣ်မူအပူၤန့ၣ်လီၤ. လၢတၢ်န့ၣ်အဃိဒီး စီၤယဟိၤၡဖး ဒီးဖဲအဆၢဖိ 3 န့ၣ် တဲဘၣ်ပှၤ, ဒီးစီၤယဟိၤၡဖးပျံၤတၢ်, ဒီးဃၣ်အသး ဒ်သိးအကဃုက့ၤယွၤလီၤ. အဃိသတးဒီး ပတၢ်အိၣ်မူဖဲပဘီၣ်ထီၣ်ညီထီၣ်အဆၢကတီၢ်န့ၣ် အဝဲန့ၣ်မ့ၢ်တၢ်လီၤပျံၤဒိၣ်မး လၢပဝဲနၤယၤသ့ၣ်တဖၣ်အဂီၢ်လီၤ. ဘၣ်မနုၤအဃိလဲၣ်, တုၤမ့ၢ်ပဘီၣ်ထီၣ်ညီထီၣ်ဒီး ပသ့ၣ်ညါထဲလၢပမ့ၢ်ဒၣ် ပတၢ်ခဲလၢာ်လီၤ. ယွၤတၢ်တပာ်လၢၤဘၣ်. တဘျီယဖးဝဲဒၣ် လံာ်တဘ့ၣ် Stephen မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်ပှၤလၢ Europe မ့ၢ်, အဝဲမ့ၢ်ပှၤထူးပှၤတီၤတဂၤလီၤ. မ့ၢ်ပှၤကဲဒိၣ်တဂၤလီၤ. အိၣ်ဒီးအ company ဖးဒိၣ်လီၤ. ဒီးအိၣ်ဒီးအပျဲၢ်အဘီၣ်အါအါဂီၢ်ဂီၢ်လီၤ. လၢတၢ်န့ၣ်အဃိဒီး ဖဲအဝဲလဲၤလၢရူၢ်အဆၢကတီၢ်န့ၣ်မ့ၢ်နီၤ, ဖဲအဝဲလဲၤလၢရူၢ်အဆၢကတီၢ်န့ၣ် အဝဲ တၢ်လၢအလီၤကီဝဲသ့ၣ်တဖၣ်န့ၣ် အပျဲၢ်မၤန့ၢ်အီၤခဲလၢာ်လီၤ. တၢ်တနံၤန့ၣ်တဲဝဲဒၣ် အဝဲ phone ဟဲတဖျၢၣ်, phone ဟဲဒီး အပျဲၢ်တဂၤန့ၣ် ဖီၣ်ဝဲဒၣ်ဒီး တဲဒၣ်ဘၣ်သးတဲဒၣ် Stephen မ့ၢ်နီၤ. လၢတၢ်န့ၣ်အဃိန့ၣ်တဲဒၣ် အဝဲခီဖျိလၢအဝဲကဲထီၣ်ပှၤဒိၣ်ကျိၣ်ဒိၣ်စ့ဒီး အိၣ်ဒီးမံၤသၣ်လါကပီၤအဃိသတးဒီးန့ၣ် အဝဲတအဲၣ်ဒိးတဲဃုာ်တၢ်လၢပှၤနီတဂၤ. ဘၣ်ဆၣ်သနာ်က့ဒီး phone တဖျၢၣ်န့ၣ် တဲဝဲဒၣ်လၢ အဝဲကဘၣ်သးတဲဒၣ်လၢ Stephen လီၤ. လၢတၢ်န့ၣ်အဃိဒီး အပျဲၢ်န့ၣ်ဟံးထီၣ် phone ဒီးဟ့ၣ်လီၤအီၤဒီးတဲဒၣ် တၢ်မ့ၢ်ဒၣ် န doctor မ့ၢ်နီၤ, န doctor လၢကွၢ်နသးသမူတဂၤလီၤ. ဘၣ်ဆၣ်သနာ်က့ဒီး doctor တဲအီၤ နကမူဒံးဒၣ်ထဲ 6 လါလီၤ. ခီဖျိလၢနအိၣ်ဒီး နပသိ cancer အဃိလီၤ. လၢတၢ်န့ၣ်အဃိဒီး Stephen တဲ ဒ်လဲၣ်မ့ၢ်နီၤ, ယငါနၤလၢကျိၣ်လၢစ့ ဒီဒူၣ်ဒီထၢ, ဒီးနကဟံးကျိၣ်စ့ထဲလဲၣ်ထဲလဲၣ်, တဲစ့ၢ်ကီးယၤ, မၤဘျါက့ၤယတၢ်ဆါ ယကဟ့ၣ်နၤမ့ၢ်နီၤ. အဃိသတးဒီး ဖဲလၢပှၤတဂၤအတၢ်အိၣ်မူ လၢတမ့ၢ်ပှၤလၢအဃုက့ၤယွၤဒီးတန့ၢ်သးလၢကစၢ်ယွၤဘၣ်န့ၣ် တၢ်အိၣ်မူန့ၣ် တအိၣ်ဂၢၢ်ဆိးကျၢၤတသ့ဘၣ်မ့ၢ်နီၤ. အဃိသတးဒီး တနံၤညါအံၤ ပကပာ်လီၤစ့ၢ်ကီးပတၢ်အိၣ်မူ လၢပကမ့ၢ်ပှၤလၢ နာ်က့ၤယွၤသုကစၢ် ဒ်စီၤယဟိၤၡဖး တဲဘၣ်က့ၤဝဲဒၣ်ပှၤယရူၤၡလ့ၣ်ဖိသ့ၣ်တဖၣ် ဒီးပှၤယူဒၤဖိသ့ၣ်တဖၣ် လၢအအိၣ်ဒီးအီၤလၢအဆၢကတီၢ်န့ၣ်လီၤ. လၢတၢ်န့ၣ်အဃိဒီး ပမ့ၢ်နာ်က့ၤယွၤ လၢပတၢ်အိၣ်မူပူၤန့ၣ် ပကမ့ၢ်ပှၤလၢအအိၣ်ဂၢၢ်ဆိးကျၢၤ ဖဲလၢပအိၣ်တၢ်လီၢ်တပူၤလၢ်လၢ်န့ၣ်လီၤ. အဃိသတးဒီး ဒ်န့ၣ်အသိးလီၤ. ကတိၤဒိဆၢဒိၣ် 19 ဆၢဖိ 21 တဲဘၣ်ပှၤဒ်အံၤမ့ၢ်နီၤ, တၢ်ကူၣ်ထီၣ်ဖးလီၤအါမံၤ အိၣ်ဝဲလၢပှၤကညီအသးကံၢ်ပူၤလီၤ. မ့မ့ၢ်ယွၤအတၢ်ကူၣ်ထီၣ်တၢ်န့ၣ် ကအိၣ်ဂၢၢ်ဆိးကျၢၤလီၤ. အဃိသတးဒီး ပဝဲပတၢ်အိၣ်မူန့ၣ် ပ create ထီၣ်တၢ်အမံၤမံၤအမျိုးမျိုးလီၤ. ဘၣ်ဆၣ်သနာ်က့ တၢ်တဂၢၢ်တကျၢၤဒီးပှၤဘၣ်. မ့မ့ၢ်တၢ်ဂၢၢ်တၢ်ကျၢၤန့ၣ် အိၣ်ဒၣ်လၢကစၢ်ယွၤလီၤ. အဃိဒီးပကဘၣ်သူၣ်ပာ်သးသကိး လၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ထါစံးထီၣ်ပတြၢၤအယုၢ် 33 ဆၢဖိ 9 တဲဘၣ်ပှၤ, အဂ့ၢ်ဒ်အံၤ, ယွၤကတိၤဝဲဒီးတၢ်ကဲထီၣ်, မၤလိာ်ဝဲဒီးတၢ်အိၣ်ဂၢၢ်ဆိးကျၢၤလီၤ. တၢ်လၢကစၢ်ယွၤတဲန့ၣ် တကဒံကဒါဘၣ်. အဝဲတဲဝဲဒီးကဲထီၣ်လီၤ. မၤလိာ်ဝဲဒီးတၢ်အိၣ်ဂၢၢ်ဆိးကျၢၤလီၤ. အဃိဒီးပကဘၣ်သူၣ်ပာ်သးသကိးစ့ၢ်ကီးန့ၣ်တက့ၢ်. ခံခါတခါ မ့ၢ်နီၤ, နာ်အဝံတဖၣ်တက့ၢ်, ဒီးသုကဘီထီၣ်ညီထီၣ်လီၤ. ပတၢ်အိၣ်မူန့ၣ် ပအဲၣ်ဒိးဘီထီၣ်ညီထီၣ်ကိးဂၤဒဲးလီၤ. ပတအဲၣ်ဒိးဆံးလီၤစှၤလီၤလၢပတၢ်အိၣ်မူပူၤဘၣ်. ပတအဲၣ်ဒိးဖှီၣ်ယာ်လၢပှၤလၢပခိၣ်ပဃၢၤသ့ၣ်တဖၣ်အဂီၢ်ဘၣ်. မ့မ့ၢ်တခီန့ၣ် ပအဲၣ်ဒိးထူးထီၣ်တီၤထီၣ်, ပအဲၣ်ဒိးကဲဒိၣ်ထီၣ်လၢပတၢ်အိၣ်မူပူၤလီၤ. အါစုအါဘျီခီဖျိလၢပနာ်တၢ်အဃိဒီး တၢ်လီၤဆံးလီၤစှၤစ့ၢ်ကီးန့ၢ်ပှၤလီၤ. ယအဲၣ်ဒိးတဲစ့ၢ်ကီး လၢပတၢ်နာ်အဃိသတးမ့ၢ်နီၤ, ဖဲလၢတဘျီမ့ၢ်နီၤ, ပှၤအိၣ်ဖဲဖဲဒုးကသ့ၣ်ညါဒီဒူၣ်စ့ၢ်ကီးလီၤ. ပှၤတကိးဝဲဒၣ် Harper Verse, Harper Nation နီၤ, အိၣ်ပှၤဟဲတဲဝဲအိၣ်ဒ်န့ၣ်ဒ်န့ၣ်ဒ်န့ၣ်မ့ၢ်နီၤ, အဝဲလၢပှၤကျါန့ၣ် သရၣ်ပာ်စ့ၢ်ကီးလီၤ. လၢပှၤကျါန့ၣ် သရၣ်ပာ်စ့ၢ်ကီးလီၤ. ခီဖျိလၢပနာ်တၢ်ဒ်န့ၣ်အဃိန့ၣ် ပတဘှီထီၣ်ညီထီၣ်ဘၣ်အမဲာ်ညါန့ၣ် ပစံးလီၤစၢ်လီၤ. မ့မ့ၢ်လံာ်စီဆှံတဲဘၣ်ပှၤဟီန့ၣ် ပကဘၣ်နာ်က့ၤယွၤလီၤ. ပကဘၣ်နာ်ယွၤလီၤ. အဃိသတးဒီးန့ၣ် ပမ့ၢ်နာ်ယွၤမးဒီး ပတၢ်အိၣ်မူန့ၣ် ကအိၣ်ဝဲဆိးကျၢၤလီၤ. ပမ့ၢ်နာ်အဝံၤမးဒီး ပကဘှီထီၣ်ညီထီၣ်လီၤ. တနံၤညါအံၤ ကစၢ်ယွၤကလုၢ်ကထါလၢသုနၢ်ဟူသ့ၣ်တဖၣ်န့ၣ် တမ့ၢ်တၢ်ဟဲခီဖျိလၢသရၣ်ကွီၢ်မူဘၣ်. အဝဲန့ၣ် တမ့ၢ်ဟဲခီဖျိလၢယၤဘၣ်မ့ၢ်နီၤ. အဝဲန့ၣ်ကစၢ်ယွၤကလုၢ်ကထါလီၤ. သုမ့ၢ်နာ်န့ၣ် သုကဘှီထီၣ်ညီထီၣ်လီၤ. သုမ့ၢ်မၤန့ၣ် သုကအိၣ်ဝဲဆိးကျၢၤလီၤ. အဝဲန့ၣ်လီၤ. အဃိသတးဒီး ပမ့ၢ်ဘၣ်ကွၢ်ကဒါက့ၤ ဖဲ 1 စီၤပၤ, 1 စီၤပၤဆၢဒိၣ် 17 န့ၣ် ပကကွၢ်ပထံၣ်ဘၣ်ဖဲဖဲန့ၣ်, အဝဲန့ၣ်န့ၣ် ခီဖျိလၢတၢ်နာ်ဝံၤအဃိမ့ၢ်နီၤ. အဝဲန့ၣ်ပကထံၣ်ဘၣ်ဝဲဒၣ် မုၣ်ကမဲလၢစရဖးသးမ့ၢ်နီၤ, မုၣ်ကမဲလၢစရဖးသး, ခီဖျိလၢ အဝဲန့ၣ် တၢ်သၣ်ဝံၤလီၤဒိအိၣ်ထီၣ်မ့ၢ်နီၤ, တၢ်သၣ်ဝံၤလီၤဒိအိၣ်ထီၣ်, ပကကွၢ်ဖဲအဆၢဖိ 12 န့ၣ်တဲဝဲဒၣ်, ဒီးစံးဝဲဒၣ်, 1 စီၤပၤဆၢဒိၣ် 17 ဆၢဖိ 12 မ့ၢ်နီၤ, 17 ဆၢဖိ 12, ဒီးစံးဝဲဒၣ်, ယွၤနကစၢ်မူဝဲန့ၣ် ယကိးဘ့ၣ်ဘၣ်တအိၣ်ဘၣ်. အိၣ်ထဲကိၣ်အကမူၣ်တတၢၢ်ဒုး လၢထံဒၢသ့ၣ်အပူၤ, ဒီးသိတစဲးလၢပလီၢ်ပူၤ, ဒီးကွၢ်ကွၢ်, ယထၢသ့ၣ်မုၢ်ဒ့ခံဒ့ ယထၢသ့ၣ်မုၢ်ဒ့ခံဘိ, ဒ်သိးယကလဲၤနုာ်, ဒီးကတဲာ်ကတီၤလၢယဂီၢ်, ဒီးလၢယဖိခွါအဂီၢ်, ဒ်သိးပကအီၣ်တၢ်ဒီးသံလီၤ. ဆူမဲာ်ညါန့ၣ်, ဒီးစီၤအ့လံယၤစံးဘၣ်အီၤ, ဘၣ်ယိၣ်တဂ့ၤ, မၤဒ်စံးတၢ်အသိးန့ၣ်တက့ၢ်. ဘၣ်ဆၣ်ဒီးမၤဆိကိၣ်ဘ့ၣ်ဘၣ်တဘ့ၣ် အဖိတဘ့ၣ်လၢအီၤလၢယဂီၢ်, ဒီးဟဲစိာ်အီၤဆူယအိၣ်ဝံၤဒီး မၤက့ၤလၢနဂီၢ်လၢနဖိခွါအဂီၢ်တက့ၢ်. အဂ့ၢ်ဒ်အံၤ, ယွၤအံၣ်စရ့လးအကစၢ်စံးဒ်အံၤ, ထံဒၢသ့ၣ်အကိၣ်အကမူၣ်တလၢာ်, ဒီးပလီၢ်အသိတလီၤစှၤဘၣ်, တုၤယွၤကမၤတၢ်ဟဲဆူလၢဟီၣ်ခိၣ်ချၢလီၤ. အဃိသတးဒီးပမ့ၢ်ထံၣ်ဘၣ်ဝဲဒၣ် လံာ်စီဆှံတဆၢအံၤ, အဝဲန့ၣ်မုၣ်ကမဲတဂၤန့ၣ် အတၢ်အိၣ်မူန့ၣ် လၢာ်လံကတၢၢ်လံ, အတၢ်အိၣ်မူန့ၣ်ကတၢၢ်လံ. ဘၣ်မနုၤအဃိလၢကတၢၢ်လဲၣ်န့ၣ်, အဝဲတဲဝဲဒၣ် ဝံအ့လံယၤ, ကိၣ်ထဲတတၢၢ်ဒုး ဒီးသိဖိတစဲး လၢယၤဒီးယဖိခွါအဂီၢ်လီၤ. ပအီၣ်ဝံၤဒီးပကသံလီၤ. တၢ်မုၢ်လၢ်လၢာ်လံ, ပကတဲမ့ၢ်နီၤ, တၢ်မုၢ်လၢ်လၢာ်လံ, တၢ်မုၢ်လၢ်တအိၣ်ဘၣ်. တၢ်သိဖိတစဲးဒီးကိၣ်တတၢၢ်ဒုးန့ၣ် ကကဲထီၣ်တၢ်ဘျုးတၢ်ဖှိၣ်ထဲလၢပဂီၢ်မ့ၢ်ဒၣ်တၢ်တစိၢ်တလီၢ်လီၤ. ဘၣ်သ့ၣ်သ့ၣ်မးတအိၣ်ဒီးတနံၤဘၣ်မ့ၢ်နီၤ, အဃိဒီးပအီၣ်တစိၢ်ဖိဒီးကလီၤဘဲလီၤ. လၢတၢ်န့ၣ်အဃိဒီး ပှၤမုၣ်ကမဲဒီးဖိခံဂၤန့ၣ် အဝဲသ့ၣ်အတၢ်မုၢ်လၢ်န့ၣ် လၢာ်ကွံာ်ဝဲလီၤ. လၢာ်ကွံာ်ဝဲ ခီဖျိလၢအဝဲ ဒိကနၣ်ဝဲဒၣ် ဝံအကလုၢ်အဃိသတးန့ၣ်, ဒ်ဝံမၢအီၤအသိးအဃိန့ၣ် အဝဲမၤဝဲဒၣ်ဒီး တၢ်ခဲလၢာ်န့ၣ် လၢထီၣ်ပှဲၤထီၣ်က့ၤ တုၤလၢယွၤမၢတၢ်ဟဲဆူတစုလီၤမ့ၢ်နီၤ. လၢတၢ်န့ၣ်အဃိဒီး ပကဘၣ်နာ်စ့ၢ်ကီး ဝံသ့ၣ်တဖၣ်အကလုၢ် တၢ်ကလုၢ်လၢအသီၣ်ထီၣ်လၢမုၢ်မဆါတနံၤညါအံၤ သနာ်က့န့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ လၢပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လီၤ. တမ့ၢ်အဟဲခီဖျိလၢသရၣ်ကွီၢ်မူဘၣ်မ့ၢ်နီၤ, ပဘၣ်ပာ်သူၣ်ပာ်သးစ့ၢ်ကီးဒ်န့ၣ်လီၤ. အဃိဒီးလံာ်စီဆှံတဲပှၤလီၤ, လံာ်စီဆှံတဲပှၤ ပမ့ၢ်အဲၣ်ဒိးအိၣ်ဘှီၣ်အိၣ်ညီထီၣ်န့ၣ် တဲဘၣ်ပှၤလၢ နာ်က့ၤယွၤသုကစၢ်တက့ၢ်, နာ်အဝံတဖၣ်တက့ၢ်, ဒီးသုကအိၣ်ဘှီၣ်, သုကဘှီထီၣ်ညီထီၣ်လီၤ. အဃိသတးန့ၣ် တၢ်ခဲလၢာ်န့ၣ် တၢ်အခိၣ်ကျၢၢ်, တၢ်အခိၣ်ကျၢၢ်မ့ၢ်တၢ်လၢတၢ်စူၢ်က့ၤနာ်က့ၤကစၢ်ယွၤလီၤ. အဃိသတးဒီး တနံၤညါအံၤ ဒ်ပတမၤအါအါဘၣ်, ဘၣ်မနုၤဃိလဲၣ်န့ၣ် တၢ်ဆၢကတီၢ်အိၣ်ထဲလဲၣ် ပတသ့ၣ်ညါဘၣ်. ယလဲၤဝဲဒၣ်လၢ Omaha ဒီးယဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်အိၣ်ဖှိၣ်ဖိ ဘၣ်ထံဂၢၢ်နံၣ်တၢ်အိၣ်ဖှိၣ်မ့ၢ်နီၤ, မ့ၢ်ယဟ့ၣ်ဂံၢ်ဟ့ၣ်ဘါဒီး ယ တဘျီတခီၣ်န့ၣ် ပတဲဒၣ် အဝဲလဲၤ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 မ့ၢ်နီၤ, အဝဲကဲထီၣ်စ့ၢ်ကီး ယတၢ်ဘၣ်ဝံၤလီၢ်ခံလီၤဒီး တၢ်အိၣ်ဖှိၣ်သရၣ်တဲယၤ, ပှၤတနွံညါပန့ၢ်ဝဲဒၣ် overtime မ့ၢ်နီၤ, ပန့ၢ်ဝဲဒၣ် overtime, ယတဲအီၤ ဒ်သးဆၢကတီၢ်အိၣ်ထဲလီၤ သုတတဲပာ်ယၤန့ၣ်နီၤ. အဃိသတးတနံၤညါစ့ၢ်ကီးသနာ်က့န့ၣ် သုတၢ်ဆၢကတီၢ်အိၣ်ထဲလဲၣ်နီၤ. ဘၣ်ဆၣ်သနာ်က့ဒီး လၢယွၤအဂီၢ် ပကမၤလၤကပီၤသကိးမ့ၢ်နီၤ. လၢယွၤအဂီၢ် ပကမၤလၤကပီၤသကိးကစၢ်ယွၤ လၢတၢ်ဆၢကတီၢ်လၢအိၣ်ဒီးပှၤ, ပနာ်သပှၢ်ကတၢၢ်လၢ ဘၣ်မနုၤအါစုအါဘျီ ဖဲလၢ ယအဲၣ်ဒိးတဲဖဲလၢ ပထီၣ်လံာ်စီဆှံကၠိဝံၤလီၢ်ခံမ့ၢ်နီၤ, ပထီၣ်လံာ်စီဆှံကၠိဝံၤလီၢ်ခံ ယဟဲက့ၤဒီး လံ ယသရၣ်မၢယၤ ဟ့ၣ်ဂံၢ်ဟ့ၣ်ဘါတၢ်လၢတၢ်အိၣ်ဖှိၣ်ပူၤ ဖဲန့ၣ် တီတီမ့ၢ်နီၤ, တီတီအဃိဒီးမ့ၢ်တၢ်ကီတၢ်ခဲတခါစ့ၢ်ကီးလီၤ. ဘၣ်ဆၣ်လၢယံာ်ထီၣ်ယံာ်ထီၣ်ဘျီဒီး နဒ်တဲအဝဲဒ်လဲၣ်လီၤမ့ၢ်နီၤ. အဃိသတးဒီး ပဝဲပကဲသရၣ်သ့ၣ်တဖၣ်န့ၣ် ပဘၣ်ပလီၢ်သး, ပဘၣ်ပလီၢ်သး. ဘၣ်မနုၤအဃိလဲၣ်န့ၣ် တၢ်လၢသရၣ်န့ၣ် ပဖိအမါအါ တဲဘၣ်မ့ၢ်နီၤ. ဘၣ်ဘျီဒီး ပဟီၣ်သရၣ်မ့ၢ်ထီဒီး ပှၤဖိပှၤလံၤမ့ၢ်ဟီၣ်ဒီး လၢန့ၣ်နပၢ်ဖိသၣ်ဟီၣ်သရၣ်တဝံၤဒံးဘၣ်, တၢ်မၤအသးဒ်န့ၣ်အိၣ်စ့ၢ်ကီး. အဃိသတးဒီး ပဘၣ်ပာ်သူၣ်ပာ်သးလၢတၢ်အဂီၢ်ကပၤဒဲးလီၤမ့ၢ်နီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးကစၢ်ယွၤ ဘၣ်မနုၤအဃိလဲၣ်န့ၣ် ပလၢယဖးလၢတၢ်န့ၣ်အဃိဒီး ယဖးဝဲဒၣ်လံာ်တဘ့ၣ်တဲဘၣ်ပှၤလၢသရၣ်တဂၤ လဲၤထီၣ်လံာ်စီဆှံကၠိဝံၤမ့ၢ်နီၤ. လဲၤထီၣ်လံာ်စီဆှံကၠိ အဝဲတဲဒၣ်တသ့ဒံးဘၣ်, ဒီးတဲဒၣ်စ့ၢ်ကီးတဘၣ်ဒံးဘၣ်. ဒီးအဟဲက့ၤလၢအတၢ်အိၣ်ဖှိၣ်အပူၤလီၤဒီး သရၣ်မၢဟ့ၣ်ဂံၢ်ဟ့ၣ်ဘါဒီး အဝဲဘၣ်ကိၢ်ဘၣ်ဂီၤအံၤ, ဒီးမုၢ်ဟါလီၤအဝဲဃ့ဘါထုကဖၣ်, တဲဒၣ်ကစၢ်ယွၤဧၢ, ခဲမုၢ်ဆ့ၣ်န့ၣ် မ်ပှၤသုတဟဲဘါယွၤနီတဂၤတဂ့ၤ, မ့ၢ်နီၤ. လၢခံဘျီဒီး အဝဲအတၢ်န့ၣ် ကဲထီၣ်သရၣ်ယံာ်ထီၣ်ယံာ်ထီၣ်လီၤ, ပှၤဟဲဘါယွၤမ့ၢ်စးလီၤ တၢ်ဘၣ်အီၤတမုာ်လၢၤ, အဝဲတၢ်မၤဂ့ၤသးဒ်န့ၣ်. အဃိဒီးအါစုအါဘျီပဝဲပှၤဟီၣ်ခိၣ်ဖိအတၢ်လိၣ်ဘၣ်မ့ၢ်နီၤ. အဃိဒီးကစၢ်ယွၤမၤဝဲဒၣ်ဘၣ်ခဲလၢာ်တက့ၢ်ဘၣ်နီၤ. ပှၤအါဂၤမ့ၢ်နီၤ, ပှၤအါဂၤအဃိသတး ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးကစၢ်ယွၤလၢတၢ်ခဲလၢာ်အပူၤလီၤ. ဘၣ်မနုၤအဃိလဲၣ် တနံၤညါအံၤ ကစၢ်ယွၤကလုၢ်ကထါတဲဘၣ်ပှၤ, မ့ၢ်သုအဲၣ်ဒိးအိၣ်ဝဲဆိးကျၢၤလၢသုတၢ်အိၣ်မူပူၤစ့ၢ်ကီးဧါ. မ့မ့ၢ်တခီန့ၣ် သုအဲၣ်ဒိးဘီထီၣ်ညီထီၣ်လၢသုတၢ်အိၣ်မူ လၢသုတၢ်ဖံးတၢ်မၤ လၢသုတၢ်အိၣ်တၢ်ဆိးအလီၢ်ပူၤစ့ၢ်ကီးဧါ. ပမ့ၢ်အဲၣ်ဒိးအိၣ်မူအိၣ်ဝဲဆိးကျၢၤလၢပတၢ်အိၣ်မူပူၤဟီ လံာ်စီဆှံတဲဘၣ်ပှၤလၢတနံၤညါအံၤ နာ်က့ၤယွၤသုကစၢ်တက့ၢ်, ဒီးသုကအိၣ်ဝဲဆိးကျၢၤလီၤမ့ၢ်နီၤ. နာ်အဝံတဖၣ်တက့ၢ်, ဒီးသုကဘီထီၣ်ညီထီၣ်လီၤ. မ်ပကဘီထီၣ်ညီထီၣ်သကိး, ဒီးပကအိၣ်ဝဲဆိးကျၢၤသကိး လၢပတၢ်အိၣ်မူပူၤ တုၤတၢ်လၢတၢ်ပှဲၤတစုန့ၣ်တက့ၢ်မ့ၢ်နီၤ. မ့ၢ်အန့ၣ်မ့ၢ်ဒၣ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးမ့ၢ်ဒၣ်ပတၢ်ဒုးသ့ၣ်နီၣ်ထီၣ်လိာ်သကိးပသးစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ကလုၢ်ကထါဒီးဆိၣ်ဂ့ၤဆိၣ်ဝါက့ၤ ယွၤအပှၤဂီၢ်မုၢ်ကိးဒံကိးနီၢ်ဂၤဒဲး တုၤတၢ်လၢတၢ်ပှဲၤတစုန့ၣ်တက့ၢ်မ့ၢ်နီၤ. တၢ်ဘျုးလီၤ. ပူၤလၢသးလၢတၢ်အိၣ်ဖှိၣ်တၢ်ဖံးတၢ်မၤ ပူၤစ့ၢ်ကီးန့ၣ် ပဆၢဂ့ၤဆၢဝါလိာ်ပသး, ကစၢ်ကဆိၣ်ဂ့ၤပှၤဒီးကစၢ်ကဟ့ၣ်ဒံးပှၤ တၢ်အိၣ်မူတၢ်လဲၤခီဖျိခါဆူညါလၢတၢ်မၤသကိးအပူၤန့ၣ်လီၤ. ဒီးလၢအဂၤတမံၤဟီန့ၣ်ဒီး ဆၢဂ့ၤဆၢဝါစံးဘျုး ဒီးယဖိမုၣ်ဖိခွါ ပုၢ်ဒ့ကၢ်လံ ဒီပုၢ်ဒီဝဲၢ်သ့ၣ်တဖၣ်လၢကလဲၤ လၢတၢ်လီၢ်လၢအယံၤလီၤ. တၢ်ဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်, ဒီးမ့ၢ်တၢ်ခွဲးတၢ်ယာ်လီၤဘၣ်ဖးဒိၣ်လၢပဂီၢ်လီၤ. မ့ၢ်ပှၤအိၣ်ယဆိကမိၣ်န့ၣ် ပှၤတၢ်ခွဲးတၢ်ယာ်ဝဲအံၤန့ၣ် မ့ၢ်လီၤဘၣ်ဘၣ်ဖုးလၢတၢ်ခိၣ်တၢ်ဃၢၤန့ၣ် ယဆိကမိၣ်အတ့ၢ်ပှၤညီကတီၢ်ဘၣ်. ခီဖျိလၢယံၤက့ၤဆီအဃိ, ယံၤက့ၤဆီအဃိသတးဒီး ပန့ၢ်ဘၣ်က့ၤ တၢ်ခွဲးတၢ်ယာ်ဝဲန့ၣ် ဒ်အဝဲအံၤမ့ၢ်တၢ်ဆိၣ်ဂ့ၤမ့ၢ်နီၤ. ဒ်သိးဒီးပဖိပလံၤသ့ၣ်တဖၣ်ကလဲၤဒီးထံၣ်ဘၣ်တၢ် ကကွၢ်ကၠိဘၣ်တၢ် အတကွီၢ်လဲၤထီၣ် တၢ်လဲၤခီဖျိကအါထီၣ် အဃိဒီးသုဘၣ်စံးဘျုး လၢသုန့ၢ်ဘၣ်တၢ်ခွဲးတၢ်ယာ်ဝဲအံၤ, ဒီးဆူမဲာ်ညါတသီခံသီသုဘၣ်လဲၤတၢ်လီၤ. ကတီၤသုတၢ်အိၣ်ဆူၣ်အိၣ်ချ့, ကတီၤသုတၢ်အိၣ်ဆူၣ်အိၣ်ချ့, ဒီးသုကလဲၤဘၣ်ပူၤပူၤဖျဲးဖျဲး, ဒီးသုကလဲၤမၤလၤကပီၤဘၣ်ကစၢ်ယွၤ, ဒီးသုကလဲၤမၤလိအါထီၣ်န့ၢ်ဘၣ်တၢ်လဲၤခီဖျိလၢတဘျီညါအံၤန့ၣ်, ပဝဲပအိၣ်ဒံးလၢလီၢ်ခံသ့ၣ်တဖၣ်န့ၣ် ပကဆၢဂ့ၤဆၢဝါလိာ်ကၠိသုလၢတၢ်ထုကဖၣ် နီၢ်ကီၢ်န့ၣ် လၢသရၣ်တဲယၤန့ၣ်ဒီး ယအဲၣ်ဒိးလဲၤ လၢခိၣ်တိန့ၣ် ယဟဲတဲလံ ပှၤဟဲက့ၤလၢအလဲၤလၢ ပဟဲဝီၤခါ ယဟဲတဲလံ, ယဆိကမိၣ်ယကဃ့ခွဲးတၢ်န့ၣ် ဒ်လဲၣ်လီၤက့ၤ ယကလဲၤ တုၤလၢတၢ်ခွဲးတၢ်ယာ်လီၤဘၣ်တပှၢ်တၢၢ်ဒီး ယဃ့ယခွဲး သရၣ်တဲယၤဝံၤ ယဃ့ယခွဲး, တၢ်တနွံန့ၣ် ယဃ့ခံဘျီ, ယဃ့တဘျီတဟ့ၣ်ယၤဘၣ် တခီဒီးတသီခံသီ ထးဃ့ဒီးတဘျီ တဟ့ၣ်ယၤဘၣ်. OK ယၤန့ၣ်ယကအိၣ်ဘှံးဒီးတနွံဒီး လၢလီၢ်ခံတနွံ ယဃ့ထးဒီးတဘျီတဟ့ၣ်ယၤဘၣ်, ခံဘျီတဟ့ၣ်ယၤဘၣ်, သၢဘျီတဟ့ၣ်ယၤဘၣ်. ယဆိကမိၣ်ဝဲအံၤ နၤဒီးယၤပလိာ်ကွဲလီၤပသးလံ, အလီၤဆီလၢၤဘၣ်, မ့ၢ်ကန့ၢ်လၢၤဘၣ်. အဃိဒီး လဲၤက့ၤလီၤ. ယဲန့ၣ်ယလဲၤနၤဒ် တမ့ၢ်ယမၤတၢ်သ့လီၤတိၢ်လီၤဆီနီတမံၤဘၣ်. ဖးလီၤကွၢ်တဲယၤလၢ ယိၤပၤတဘၣ်လဲၤဒီး ယကနၣ်ဒီး ယသးတမုာ်ကီးဘၣ်, နကယအဲၣ်ဒိးလဲၤ ဆၢဂ့ၤဆၢဝါလဲၤဟ့ၣ်ဂံၢ်ဘါဝဲသ့ၣ်ကၠီဒီလီၤ. တၢ် ယဲန့ၣ် ယမၤတသ့ဒ်သိးလီၤ မဟါလံတၢ်ရဲၣ်တၢ်ကျဲၤန့ၣ် ယဟးဖျါလံပှၤဖိသၣ်ကျါ ကသီသီယါလီၤလီၤနီၢ်ကီၢ် ယတမၤတၢ်နီတမံၤဘၣ် လၢတၢ်ရဲၣ်တၢ်ကျဲၤဝဲပှၤဖိသၣ် စးထီၣ်လၢအိၣ်ဖှိၣ်ကမၤတၢ်ဝဲန့ၣ် တဂၤဟံးမူဒါကဖီၣ်တၢ်ဝဲန့ၣ် ကကၠီၣ်တၢ်ဝဲန့ၣ် ကမၤတၢ်ဝဲန့ၣ် အဒဲယၤမူဒါနီတခါဘၣ်. ဒီးလၢခံကတၢၢ်ဒီး ယဃ့န့ၢ်ဂီၢ်တခါ ယတဲဂီၢ်လၢ ယဲဒ်ယမၤစၢၤသုတသ့နီတမံၤဘၣ်ဒီး ဟ့ၣ်ဂီၢ်ယၤမူဒါတခါလၢ ယကဘၣ်ဟးလူၤထၢန့ၢ်ဂီၢ်သုတၢ်တဃၣ်ဖိကဒံကဒါ ယကကွၢ်ထွဲဂီၢ်တၢ်တဃၣ်ဒၢမတၤဘၣ်. န့ၣ်ကိးညါလၢပလဲၤလၢတၢ်လီၢ်တတီၤန့ၣ်ဟီဒီး ပကွၢ်လၢတၢ်တဃူတဃၣ်န့ၣ်ဒ်တမ့ၢ်လၢ လီၤတိၢ်လီၤဆီက့ၤဘၣ် တၢ်ခဲလၢာ်ခဲဆ့အိၣ်ပာ်လံမ့ၢ်နီၤ တၢ်တဃၣ်ဒၢမ့ၢ်ဂ့ၤ တၢ်လဲၤဟးလီၤမ့ၢ်ဂ့ၤ တၢ်ကဆှဲကဆှီဂ့ၤမး အဃိသတးဒီး ပစံးဘျုးလိာ်ပသးလီၤ. ပစံးဘျုးကစၢ်ယွၤလီၤ. ဒိၣ်ကတၢၢ်န့ၣ် ဆၢဂ့ၤဆၢဝါဆိ ဒီးစံးဘျုးဆိသုဝဲသ့ၣ်တဖၣ် လၢသုန့ၢ်ဘၣ်တၢ်ခွဲးတၢ်ယာ်ဒီးသုကလဲၤတၢ်အံၤ လၢတၢ်အိၣ်ဖှိၣ်ခၢၣ်စးလီၤ. လၢကဝီၤခၢၣ်စး လၢပှၤတဝၢခၢၣ်စး လၢပှၤကလုာ်ခၢၣ်စးန့ၣ် အဃိသတးဒီး ကတီၢ်သုတၢ်အိၣ်ဆူၣ်အိၣ်ချ့နီၤ, ကတီၢ်သုတၢ်အိၣ်ဆူၣ်အိၣ်ချ့ တၢ်ဆၢကတီၢ်ဘူးထီၣ်လံ သုကလဲၤဘၣ်ဂ့ၤဂ့ၤဘၣ်ဘၣ်ဒီး ကမၤလၤကပီၤဘၣ်ကစၢ်ယွၤန့ၣ် ဆၢဂ့ၤဆၢဝါသုလီၤ. ဒီးပကဘါထုကဖၣ်ဆၢဂ့ၤဆၢဝါလိာ်ပသးလၢတနံၤညါအံၤမ့ၢ်နီၤ, ဘါထုကဖၣ်. ပပၢ်စီဆှံ ယွၤအိၣ်လၢမူခိၣ်ဧၢ, အဆိန့ၣ် ဝံသးစူၤ ကွၢ်ကပၤန့ၢ်ဘၣ်ပတၢ်ဂံၢ်စၢ်ဘါစၢ်လိာ်ဒီးပှၤသ့ၣ်တဖၣ်, ဒီးဒိကနၣ်ဘၣ်ပတၢ်ထုကဖၣ်အသိးလၢနၣ်ရံၣ်အံၤန့ၣ်တက့ၢ်. ပတလၢတပှဲၤဘၣ်, ပဂံၢ်စၢ်ဘါစၢ်လၢကျဲအါဘိ, ပမၤကမၣ်ဘၣ်ယွၤပကစၢ်လၢတၢ်အါမံၤလီၤ. ကစၢ်ယွၤတလဲၤတဒၣ်ပှၤ, ကစၢ်ယွၤတကွၢ်ကပၤပှၤဘၣ်. ကစၢ်အဲၣ်ဒံးပှၤ ပာ်မူဒံးပှၤ, တူၢ်လိာ်ဒံးပှၤလၢဖိအလီၢ်, ဟ့ၣ်ဒံးပှၤတၢ်မူအသါ, တုၤလၢတနံၤညါအံၤ, ပတစံးဘျုးနၤအလီၢ်ဒိၣ်ဘၣ်. နမ့ၢ်ပကစၢ်ထဲ ကြၢးတၢ်စံးထီၣ်ပတြၢၤဒီးကြၢးဒိးတၢ်လၤတၢ်ကပီၤထဲတဂၤလီၤ. ဟ့ၣ်လၤဟ့ၣ်ကပီၤက့ၤနၤ, ဒီးယူၢ်ထီၣ်ထီနမံၤလီၤ. နမ့ၢ်ကဘၣ်ဒိးဝဲတၢ်စံးထီၣ်ပတြၢၤဒီးဘၣ်တၢ်ပာ်ဒိၣ်မၤလၤကပီၤလၢပတၢ်အိၣ်မူတဘိယူၢ်ဃီန့ၣ်တက့ၢ်. စံးဘျုးယွၤဒိၣ်မးလၢဆၢခီဖျိပတၢ်အိၣ်မူ, ဒီးဒုးအိၣ်မူပှၤတုၤလၢမုၢ်တနံၤအံၤ ပချုးန့ၢ်ဘၣ်ဒံးကစၢ်မုၢ်နံၤဃ့လါစီဆှံ, ဒီးပဟဲဘူၣ်ထီၣ်ဘါထီၣ်မၤလၤကပီၤဘၣ်ဒံးကစၢ်ယွၤ, ပနၢ်ဟူဘၣ်ကစၢ်ယွၤအကလုၢ်ကထါ, ဒီးတၢ်ဟ့ၣ်ဂံၢ်ဟ့ၣ်ဘါလၢကၢပှ့ၤကၢကလံၤသ့ၣ်တဖၣ်, အဃိသတးဒီး ပစံးဘျုးကစၢ်ယွၤဒိၣ်မး, ကစၢ်ယွၤကလုၢ်ကထါကမူဒၣ်ဝဲလၢပဝဲကိးဒံနီၢ်ဂၤဒဲး ပသူၣ်က့ၣ်သးလဲပူၤ, ပကအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်, ပကမံသူၣ်ကျၢၤသးလၢကစၢ်ယွၤအပူၤန့ၣ် ဟ့ၣ်ပှၤသးဂံၢ်ဘါ, ဒီးခိၣ်ဂံၢ်ဘါခံမံၤခံဆှၢလၢန့ၣ်တက့ၢ်. ပတၢ်အိၣ်မူတၢ်လဲၤခီဖျိခါဆူညါန့ၣ်တက့ၢ်. နဆှၢပဟံၣ်ဖိဃီဖိဒူၣ်ဖိထၢဖိတၢ်အိၣ်ဖှိၣ်ဖိသ့ၣ်တဖၣ်, ပတၢ်အိၣ်မူတုၤလၢမုၢ်တနံၤညါအံၤဒီး ဆှၢလၢ်ဘၣ်ဒံးပှၤဆူညါန့ၣ်တက့ၢ်. မုၢ်နံၤမုၢ်သီလၢကဟဲ ပတထံၣ်ဆိကွၢ်ဖျါသ့ၣ်ညါဆိတၢ်အိၣ်သးတၢ်နီတမံၤဘၣ်. ပဒါလီၤပတၢ်အိၣ်မူကျဲ တလ့လီၤတၢ်ဖံးတၢ်မၤတၢ်ကိၢ်တၢ်ဆးသ့ၣ်တဖၣ်ခဲလၢာ်ခဲဆ့လၢကစၢ်ယွၤအလိၤလီၤ. အမဲာ်ညါလီၤ. ကစၢ်ယွၤကဆှၢ တၢ်အိၣ်ဖှိၣ်ဖိ, ဟံၣ်ဖိဃီဖိဒူၣ်ဖိထၢဖိစးထီၣ်လၢအဒိၣ်, တုၤလီၤလၢဖိဆံးကတၢၢ်, ကစၢ်ကကျၢၢ်ဘၢပှၤလၢတၢ်ဆိၣ်ဂ့ၤတမံၤဃီ, ဒုးဘၣ်ပှၤလၢအဘျုးအဖှိၣ်, ဂ့ၤဒံးပှၤလၢပှၤမူဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အကျါ, ကစၢ်ယွၤကဂ့ၤဒံးပှၤလၢပှၤမူဒီးသ့စံးဘျုးမၤလၤကပီၤကစၢ်ယွၤသ့ၣ်တဖၣ်အကျါကသ့န့ၣ်, ပှၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. တနံၤညါန့ၣ် ပသးအိၣ်ဘါထုကဖၣ်ဆၢဂ့ၤဆၢဝါလီၤဆီဒၣ်တၢ်လၢ ပတၢ်အိၣ်ဖှိၣ်ခိၣ်နၢ်တနီၤ, ပဖိမုၣ်ဖိခွါ, ပဒီပုၢ်ဒီဝဲၢ်သ့ၣ်တဖၣ်လၢ ကဘၣ်လဲၤတၢ်လၢတၢ်လီၢ်က့ၤ, ဒီးလၢတၢ်လဲၤရ့လိာ်မုာ်လိာ် လၢတၢ်လဲၤမၤလၤကပီၤကစၢ်ယွၤ လၢတၢ်လဲၤမၤလိန့ၢ်တၢ်အိၣ်မူ တၢ်လဲၤခီဖျိ တၢ်လဲၤမၤလိန့ၢ် ကစၢ်ယွၤကလုၢ်ကထါလီၤ. ဆိၣ်ဂ့ၤက့ၤပှၤလဲၤတၢ်ဖိကိးဒံနီၢ်ဂၤဒဲး, စးလၢပသရၣ်ဒိၣ်ဒီးဟံၣ်ဖိဃီဖိ, ဒီးပတၢ်အိၣ်ဖှိၣ်သးပှၢ်ဒီးဟံၣ်ဖိဃီဖိ, ပဖိမုၣ်ဖိခွါ ကိးဒံနီၢ်ဂၤဒဲးလၢကလဲၤသ့ၣ်တဖၣ်, ကစၢ်ကဟ့ၣ်ဘၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကဆှၢပူၤဆှၢဖျဲးလၢတၢ်လဲၤကျဲဒီတဘိညါ, စးထီၣ်လၢအဟးထီၣ်တၢ် ဒီးတုၤလၢဟဲက့ၤတစုန့ၣ်, ယွၤမ့ၢ်ကလဲၤဃုာ်တၢ်ဒီးအဝဲသ့ၣ်, ကစၢ်ကပၢဆှၢကဟုကယာ်အဝဲသ့ၣ်, ကပူၤဖျဲးဒီးတၢ်လီၤဘှံးလီၤတီၤ, ကပူၤဖျဲးဒီးတၢ်တတၢာ်တနါ တၢ်တလံၤတပျၢ်ဘၣ်ဒိဘၣ်ထံးသ့ၣ်တဖၣ်ကလုာ်ကလုာ်, ကလဲၤသဘျ့က့ၤသဘျ့ဘၣ်ဝဲလၢ တၢ်လဲၤမၤလၤကပီၤဘၣ်ကစၢ်ယွၤတၢ်ရဲၣ်တၢ်ကျဲၤလၢတဘျီညါအံၤ, ခီဖျိလၢ ဖိမုၣ်ဖိခွါတၢ်လဲၤလိာ်ခိၣ်လိာ်ကွဲမ့ၢ်ဂ့ၤ, ခီဖျိလၢ အဝဲသ့ၣ်တဖၣ်တၢ်လဲၤသူၣ်ဝံၣ်သးဆၢမ့ၢ်ဂ့ၤ, ဒီးကလဲၤမၤလၤကပီၤဘၣ်ကစၢ်ယွၤဂ့ၤဂ့ၤဘၣ်ဘၣ်, ဒီးတၢ်ခဲလၢာ်ကစၢ်ယွၤမံၤကဘၣ်ဒီးဝဲတၢ်စံးထီၣ်ပတြၢၤ, ကစၢ်ယွၤကဒိးဘၣ်တၢ်လၤကပီၤ, ကစၢ်ယွၤကဒိးတၢ်သူၣ်ခုသးခုတၢ်သူၣ်မံသးမုာ်လၢအဝဲသ့ၣ်တဖၣ်တၢ်လဲၤ နဲၣ်ဖျါထီၣ်တၢ်သ့တၢ်လၢ်ဖိလၢတနံၤ တဘျီညါအံၤန့ၣ်, ဆိၣ်ဂ့ၤဆိၣ်ဝါ လဲၤဃုာ်တၢ်ဒီးအဝဲသ့ၣ်, မၤစၢၤဘၣ်အဝဲသ့ၣ်န့ၣ်တက့ၢ်. ပဒိးလီၤက့ၤတၢ်လဲၤဒီတကတီၢ်ညါ, စးထီၣ်လၢဟးထီၣ်တုၤလၢဟဲက့ၤတစု, တၢ်ခဲလၢာ်ခဲဆ့ကဘၣ်လီၤဘၣ်စး, ဆၢကတီၢ်တုၤဃီၤဝဲဒီးပကထံၣ်လိာ်ဘၣ်က့ၤပသး, ပှဲၤဒီးမဲာ်ပှဲၤလီၤနါပှဲၤစး, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်, တၢ်သူၣ်ဖှံသးညီ, တၢ်ဂ့ၤကမှံကသ့န့ၣ်, ပၢ်ဧၢ, ပဆၢကဟုကယာ်ပာ်ဆိၣ်ဒီးမၤစၢၤပှၤန့ၣ်တက့ၢ်. ဒီးပဝဲသ့ၣ်တဖၣ်လၢ ပအိၣ်လၢလီၢ်ခံသ့ၣ်တဖၣ်စ့ၢ်ကီး ပကအိၣ်ဂံၢ်အိၣ်ဘါ, ပကအိၣ်ဆူၣ်အိၣ်ချ့, ပကပူၤဖျဲးဒီးတၢ်သကြၢးတဘၣ် တၢ်တတၢာ်တနါ တၢ်ဆူးတၢ်ဆါ တၢ်လၢတမုာ်တလၤသ့ၣ်တဖၣ်ခဲလၢာ်ခဲဆ့စ့ၢ်ကီး, ပကအိၣ်ဆူၣ်အိၣ်ချ့ ကနၢ်ဟူလီၤဘၣ်ပဂ့ၢ်ပကျိၤလၢအမုာ်, ကစၢ်ကကျဲၤဘျဲပှၤလၢတၢ်ဆိၣ်ဂ့ၤတမံၤဃီန့ၣ် မ့ၢ်ပတၢ်ဃ့ကညးလၢပပၢ်ကစၢ်ယွၤဒီး ဘါထုကဖၣ်ဆၢဂ့ၤဆၢဝါလိာ်ပသးလၢတဂၤဒီးတဂၤ ဟံၣ်ဖိဃီဖိတဒူၣ်ဒီးတဒူၣ်အဂီၢ်န့ၣ်လီၤ. ဆိၣ်ဂ့ၤပှၤလၢနတၢ်ဆိၣ်ဂ့ၤတမံၤဃီ, မၤလၢမၤပှဲၤပတၢ်တိာ်ပတၢ်မုၢ်လၢ်န့ၣ်တက့ၢ်. ပၢၤကွံာ်ပတၢ်အိၣ်မူတၢ်လဲၤခီဖျိခါဆူညါ ဒ်တၢ်ဘၣ်နသး ဒ်တၢ်ကြၢးဒီးပှၤန့ၣ်တက့ၢ်. ကွၢ်ကပၤပတၢ်ဂံၢ်စၢ်လၢအိၣ်ဒီးပှၤ, သးကညီၤတူၢ်လိာ်မၤလၢပှဲၤပတၢ်ဃ့, ဃ့ဒီးပစံးဘျုးက့ၤနၤခဲလၢာ် ခီဖျိခိၣ်သးဝဲယ့ၣ်ၡူးခရံာ်ကစၢ်မံၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ.